ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, တၢ်လီၢ်ဒ်ယဆိကမိၣ်သးလၢယတဟဲထီၣ်ဘၣ်နီတဘျီဘၣ်ဖီနီၤ, ခီဖျိလၢကစၢ်ယွၤအတၢ်ဆိၣ်ဂ့ၤအဃိ, ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးတကးဒံးဘၣ်အမဲာ်ညါ, မ့ၢ်လၢကစၢ်ယွၤထီၣ်ဘၣ်သးစီဆှံအသးလၢ ပသရၣ်ဒိၣ်အနီၢ်ကစၢ်ဒၣ်ဝဲ, ဒီးမၤကၢၢ်န့ၣ် ယလဲၤထီၣ်အီၤမ့ၢ်လၢတၢ်ပျီပူၤဒီးအဝဲဟဲလၢယအိၣ်ဒီးတဲညါဧၢဒီး, တဂီၤညါအံၤအုၣ်နသးဘၣ်နီၤ ဒီးယအၢၣ်လီၤလီၤ. ဒီးအဃိယစံးဘျုးအီၤဒိၣ်မးန့ၣ်လီၤ. ဒီးယလံၤမုၣ်ဖိယဲတဲအဖံမၤထီထီတဂ့ၤနီၤဒီး, ယတဲအီၤယတမၤဘၣ်, ယသ့ၣ်ညါမ့ၢ်ယကမၤဒၣ်လၢအဖုၣ်ဖုၣ်ဖိလီၤ. ဒီးအခီၣ်ထံးန့ၣ် ဝဲပဒီပုၢ်ဝဲၢ်အိၣ်နွံဂၤ, ဒီးအပိာ်ခွါဖိအိၣ်ထဲတဂၤလီၤ. ဒီးယမိၢ်န့ၣ်တဲဝဲဒၣ်ဒ်အံၤဒီး, သးသးလီအါလီၤအပိာ်ခွါဖိတဂၤဒီးလၢတၢ်တဆိကမိၣ်အပူၤန့ၣ်, ပှၤတဂၤန့ၣ် အဝဲအိၣ်ဖျဲၣ်အဖိအပိာ်ခွါဖိ ဒီးအမိၢ်သံသဒၣ်အီၤ ဒီးပှၤဟဲဟ့ၣ်ယမိၢ်န့ၣ် ဖဲန့ၣ်အခါအိၣ် 3 လါ, ဒီးလၢခံန့ၣ် ယပုၢ်ဒ့ခွါဖိဝဲန့ၣ်အိၣ်အနံၣ် 40 ဒီးသံကွံာ်လီၤ. ဒီးဝဲပအိၣ်ဒီပုၢ်ဝဲၢ် ပအိၣ်တ့ၢ်ဒီပုၢ်ဝဲၢ်နွံဂၤန့ၣ်, အပိာ်မုၣ်ဃုဂၤ ဒီးအပိာ်ခွါဖိအိၣ်ထဲတဂၤလီၤ. ဒီးယဝဲၢ်အဒိၣ်ကတၢၢ်တဂၤန့ၣ် အဝဲသံကွံာ်လံ ဒီးပအိၣ်တ့ၢ်ဒီပုၢ်ဝဲၢ်ခဲအံၤဃုဂၤ, ဒီးပအိၣ်တ့ၢ်ဒီပုၢ်ဝဲၢ်မုၣ်ခဲအံၤယဲၢ်ဂၤ, ဒီးအပိာ်ခွါဖိအိၣ်တဂၤ, ဒီးယဝဲၢ်ဒီးယပုၢ်ဒ့မုၣ်အဝဲလဲၤအိၣ်လၢဘဲကျိး အိၣ်ဝဲဒၣ်လွံၢ်ဂၤ, ဒီးဝဲပအိၣ်တ့ၢ်ဖဲခံဂၤ ယဝဲၢ်မုၣ်တဂၤ အဝဲအိၣ်လၢပှၢ်ပူၤလီၤ. ဒီးဝဲဝဲန့ၣ် ပဒိၣ်ထီၣ်န့ၣ် မိၢ်ပၢ်ဒ်ဂ့ၤ, ဘၣ်ဆၣ်သနာ်က့န့ၣ် ပမိၢ်ပပၢ်န့ၣ် အဝဲပအီၣ်ဘှး, ပအီၣ်ဘၣ်ဘှးနီၤ, နာ်က့ယမိၢ်ဒီးယပၢ်ဒဲးန့ၣ် တအီၣ်ဝဲလၢထီၣ်ဘၣ် အီၣ်ဒၣ်ဝဲလၢဆီလီၤ. ပအီၣ်ဘှး, ပအီၣ်ဘှးဝံၤတဘျီလၢခံန့ၣ် အဝဲသ့ၣ်စူးကွံာ်ဝံၤဘှး, စူးကွံာ်ဘှးဒီးလူၤက့ၤကဒီးဖု, ဒီးပလူလီၤဖုလီၤ. ဒီးဖဲန့ၣ်အခါန့ၣ် မ့မ့ၢ်လၢဖုန့ၣ် မ့မ့ၢ်ကၠိန့ၣ် ကိးဝဲလၢဘျီၣ်ဒိၣ်လီၤ. မ်ပမ့ၢ်သးကလဲၤဘါတၢ်န့ၣ် ပဒွဲၣ်ဒီးဖယီၤဒၣ်န့ၣ် ပလူဒွဲၣ် ပဝဲသ့ၣ်တဖၣ်မၤအသးလၢပျီၢ်ဘၣ်ဝဲလီၤ. ဘၣ်ဆၣ်လၢခံန့ၣ်နီၤ အကတၢၢ်ခီမ့ၢ်ဘၣ်ဒၣ်ဝဲဒၣ်လၢပစူၢ်က့ၤနာ်က့ၤကစၢ်ခရံာ်လီၤ. ဒီးပဝဲသ့ၣ်တဖၣ် ပဒီပုၢ်ဝဲၢ်သ့ၣ်တဖၣ် ပဘျၢထံကိးဒ်နီၢ်ဂၤဒဲး, ဒီးလၢခံန့ၣ် ယမိၢ်ဒီးယပၢ်န့ၣ် အဝဲဘျၢက့ၤထံလၢ အသးအိၣ် 60 ဘျဲၣ်မး ဘျၢက့ၤထံ ဒီးက့ၤဖျီဝဲအသးလၢ ခရံာ်ဖိအလုၢ်အလၢ်လီၤ. ဒီးလၢခံန့ၣ် ယပၢ်အဝဲန့ၣ်သံန့ၣ် အသးအိၣ် 75 နံၣ်, ဒီးယမိၢ်အီၤန့ၣ် အသးအိၣ် 100 ဘျဲၣ်မး သံအိၣ်ဒံးလီၤ 2 နံၣ် 3 နံၣ်လီၤ. မ့ၢ်တၢ်ဒ်န့ၣ်လီၤ. ဒီးယအဲၣ်ဒိးတဲကဒီးဝဲတဘျီ ယနီၢ်ကစၢ်ဒၣ်ယဲန့ၣ် ဘၣ်တနံၤန့ၣ် ယဲယၤယမၤသကိးတၢ်ဒီး ပယီၤမုၣ်တဂၤ, ပှၤကဲဒိၣ်မးတဂၤ, ဒီးအဝဲတၢ်တနံၤဃီန့ၣ်တဲဒၣ်ဒ်အံၤဒီး, အမိၢ်ကံဧၢဒီး လဲၤဟံးန့ၢ်သးတိၢ်လၢလၢၢ်ဒိၣ်ဒီး, ဒီးမၤအသးဒီးဖျါလၢ ယလဲၤတမုာ်ကဲၣ်ဆိးဘၣ် ယသးဃၢ ဒီးယလဲၤတမုာ်ဘၣ်. နာ်က့အဝဲဟဲကွၢ်ဆူယၤတဘျီခံဘျီဘီ, အိ မ့ၢ်ဒ်န့ၣ်ဒီး ယကလဲၤလီၤဘီနီၤ. ဘီယကိးထီၣ်ယလံၤခွါဖိတဂၤဒီး ယလဲၤလၢလၢၢ်ဒိၣ် ယလဲၤလၢၢ်ဒိၣ်ဒီး ယလဲၤဒီးအီၤလီၤ. ဘၣ်ဆၣ် တိၢ်အီၤန့ၣ်ဟဲတတုၤဒံးဘၣ်မး, ဒီးအဝဲတဲတ့ၢ်ယၤတဲဒၣ်ဒ်အံၤဒီး, တိၢ်မ့ၢ်တုၤမးဟဲက့ၤ, မ့ၢ်န့ၣ်လၢမုၢ်နၤခီဒီးမံတ့ၢ် ဒီးဂီၤခီမးဟဲက့ၤဒီးယအၢၣ်လီၤလီၤ. ဒီးအဝဲဟဲက့ၤပူၤဒီး ကွဲးဒီးနၤတဲဝဲဒၣ်လၢ တိၢ်န့ၣ်တုၤဒီးပလဲၤဟံး ဒီးယဟဲက့ၤဒီးယလံၤခွါဖိန့ၣ် ကဘၣ်လၢမုၢ်ဃ့ၢ်လီၤအံၤ 2 နၣ်ရံၣ် 3 နၣ်ရံၣ် ယဟဲက့ၤဒီးယတဲယလံၤခွါန့ၣ် မ့ၢ်တုၤလၢပယီၤမုၣ် ကၠိမ့ၢ်စဲး ပယီၤမုၣ်အန့ၣ် အိၣ်ကၠိမ့ၢ်စဲးဒီးဝဲပအိၣ်ကၠိမ့ၢ်စဲးလီၤ. ယတဲအီၤမ့ၢ်တုၤလၢအဟံၣ်မဲာ်ညါန့ၣ် လိၣ်ပာ်ကတၢၢ်န့ၢ်ယၤဒီးယကဟ့ၣ်တ့ၢ်အတိၢ်လီၤ. ယဟးဝံဝဲတိၢ်တမုာ်ဘၣ်. ဒီးဘၣ်ဆၣ်တချုးတုၤလၢ ပယီၤမုၣ်ဒီးအဟံၣ်န့ၣ် ကကွၢ်လီၤတစဲးဖိလီၤ. ဒီးဒ်လဲၣ်ဒီးယတီက့ၤတၢ်တဘၣ်လၢၤဘၣ်. ပှၤညီတဲအလၢယလီၤတဲာ်လၢဆဲးကဲးခိၣ်လီၤ. ယလီၤတဲာ်ဘီန့ၣ် ယခိၣ်န့ၣ်သွံၣ်, ယခိၣ်သွံၣ်ဒီးယသွံၣ်န့ၣ်လီၤပသ့လီၤ. ဒီးယလံၤခွါဖိဒၣ် CDF ဖဲန့ၣ်အခါကအိၣ်ဒံးလီၤ 13 နံၣ်လီၤ, ထဲန့ၣ်လီၤ. ဘီဒီး အဝဲဒီးကပျံၤတၢ်လီၤ ကထံၣ်ယၤဒီးကပျံၤတၢ်ယၤန့ၣ် တဆဲးဖိလၢယဒံၣ်ဖိဘၣ်. ဒီးလၢခံန့ၣ် ဖိသၣ်ပယီၤဖိဒၣ်ထံၣ်ယၤ အ့ တဲတၢ်တဂၤအမူကံလီၤ. ဘီလဲၤဃ့ၢ်ကိးဝဲကသံၣ်သရၣ်, လဲၤဃ့ၢ်ကိးဝဲကသံၣ်သရၣ်ဒီးကသံၣ်သရၣ်ဟဲဒီး ကသံၣ်သရၣ်န့ၣ်တဲဝဲဒၣ်ဒ်အံၤဒီး နကဘၣ်ဆှၢအီၤလီၤ သးဟံးတန့ၢ်ဘၣ်. ဒီးပှၤအိၣ်လၢတၢ်ကပၤတဲ နကဘၣ်ဆှၢလၢတီအူ, အဝဲတဲဒၣ်ဟ့ တဘၣ်ဆှၢဒ်တီအူတဂ့ၤဒီး ဆှၢအီၤလၢ မ့ၢ်တုၤလၢမီမ့ၢ်ဂ့ၤ လဲၤလၢအကူတၢ်ဆါဟံၣ်မ့ၢ်ဂ့ၤ ဝးနုာ်ဒီး ဆဲးန့ၢ်အီၤကသံၣ်ကသီဒီး ဖဲန့ၣ်အခါန့ၣ် ယဲယတီတၢ်တဘၣ်လၢၤဘၣ်. ဒီးလီၢ်ခံဘျီန့ၣ် ယဖိယဲနၢ်ဟူတၢ်ကစီၣ်ဒီးဟဲ, ဒီးယဖိဒိၣ်ခွါဟဲလီၤဒီးကါဒီးတဲာ်ထီၣ်ယၤလီၤ. ဒီးပမ့ၢ်တဲလၢအဖုၣ်န့ၣ် နီၢ်စီဒံၣ်အမိၢ်န့ၣ် တဲအဝဲတဲာ်ယၤလၢ ကါခိၣ်န့ၣ် ယဂၤထဲထီလီၤ ယဟူးဒၣ်ကူၣ်လူၢ်ကူၣ်လူၢ်ကါဃ့ၢ်န့ၣ်, ဘျီတဲယခိၣ်န့ၣ်သွံၣ်ဒီး သးဘၣ်ဖံးဃာ်ဒၣ် ယခိၣ်သးဃံလၢသးစုဒ့လၢတၢ်ကံးညာ်လီၤဒီးအသွံၣ်န့ၣ်လီၤလီၤ. ဒီးပဟဲတုၤလၢမီ, ဟဲတုၤလၢမီန့ၣ် ယတသ့ၣ်ညါဘၣ်. မ်ဝၤဆးန့ၢ်ယခိၣ်သးဃံအံၤ, ဝၤဆးဘၣ်အဘီဘီလီၤ ဒီးယတီလီၤယသးဒီးတဘၣ်ဘၣ်. ဘျီသရၣ်မုၣ်န့ၣ် ဆးဝဲဝံၤလၢဝံၤဒီးတြီန့ၢ်အကသံၣ်ဖးဒိၣ်ဝဲတဲ အသးဟံးတန့ၢ်ဘၣ်ဒီး မ့ၢ်ဝဲဆှၢယၤလၢတီအူဒီး ဒီးပှၤငါဒီးကါဒီးပှၤဟဲလၢတီအူလီၤ, တီအူလၢဆ့ယိၤကၠံဘီနီၤ, ဒီးယအဲၣ်ထီၣ်ဝဲဒၣ် သၢသီမး ယသ့ၣ်နီၣ်ယသး ယသးပ့ၤနီၣ်ယသးသၢသီဘီနီၤ, ဘၣ်ဆၣ် ယပၢၤထီၣ်တခီ ပှၤကညီစးယၤနထံၣ်တၢ်မနုၤလဲၣ်, ယတထံၣ်တၢ်နီတမံၤဘၣ်, ယတသ့ၣ်ညါကီးဘၣ်, ဒီးမ့ၢ်ဘၣ်ကစၢ်ယွၤအသးဒီး ယမ့ၢ်သံဒီး ယသံလီၤဘၣ်နာ်က့န့ၣ်, ခီဖျိလၢကစၢ်ယွၤအတၢ်ဆိၣ်ဂ့ၤအဃိသတးန့ၣ် ယမူထီၣ်က့ၤ ဒီးကစၢ်ယွၤန့ၣ်သူဘၣ်ဒံးအယၤ ယအိၣ်လၢသဝီကိးပူၤစိၤဒီး ယမၤစ့ၢ်ကီးအန့ၣ်မး, ပခွဲးလီၤ group တ group တ group န့ၣ် ယဲယၤန့ၣ် group လွံၢ် ဒီးပှၤပာ်ခိၣ်ပာ်နၢ်ယၤ, ဒီးယဲယၤန့ၣ် ယဟးဆူၣ်မးနီၤ, ဒီးယလိၣ်လၢ်စိၤဒီး ယမၤ, ဒီးလၢန့ၣ်အမဲာ်ညါခံဘီတဘီ ဒီးလၢဂီၤခီတၢ်မၤဘူၣ်အတိၢ်ဒီး ယပၢၤဘၣ်စ့ၢ်ကီးလီၤ. အဃိယစံးဘျုးက့ၤကစၢ်ယွၤလၢပာ်မူဒံးယၤလီၤ. ဒီးတၢ်ဂ့ၢ်ခံဘီတဘီန့ၣ်မ့ၢ်ဒၣ်ဒ်အံၤလီၤ. လၢတၢ်ဒုးတၢ်ယၤကကဲလီၤ မုၢ်ဃုနံၤဂီၤခီန့ၣ်, တၢ်သီၣ်လၢကၠၣ်ဘၣ်လံ, သီၣ်န့ၣ်ကဘၣ် 4 နၣ်ရံၣ်ဘျဲၣ်ဘျဲၣ်, ဘီယတဲယဒံၣ်ယဖိ ယဖိယလံၤအကတီၤဘၣ်သုသး, တၢ်န့ၣ်ဘူးထီၣ်ဘူးထီၣ်လံ, အဝဲတဲမ့ၢ်အဖံအါန့ၣ် အတဲပစးတၢ်, ယမ့ၢ်တဲပစးတၢ်ဝံၤလီၤဒီး, မၤသးဒီးမုၢ်ဝါဒီးတစဲးဘီ ယဟဲထီၣ်လၢယဝဲၢ်ဒီးအိၣ်ယတီ တၢ်ဆၢကတီၢ်ဒုးကဘၣ်လၢပကဘၣ်ဃ့ၢ် ဘူးထီၣ်လံ, ဘျီဒီး ယဟဲက့ၤလၢဟံၣ်ဒီး ယဟဲက့ၤတုၤဒီးတုၤဒီး, ကျိသီၣ်လီၤ, ကျိသီၣ်ဘျီဒီး ယဟဲယပျံၤလၢ်ဆူၣ်, ဘၣ်ယလဲၤဃ့ၢ်အိၣ်လၢရဘံကၠီမိၢ် လၢယသကိးမုၣ် ရဘံကၠီမိၢ်အဒၢးဖးလၢ် ပလဲၤအိၣ်ဖဲန့ၣ်ခဲလၢာ်လီၤ, ယကိးဒီးယလံၤယပှီၤ ပလဲၤအိၣ်ဖဲန့ၣ်ဘျီ ဘီတၢ်သီၣ်ပသ့လီၤ, လီၤပျံၤလီၤဖုးလီၤဘီဒီး, ယဖိမုၣ်ဖီစူၤအါန့ၣ် အဝဲဟဲတဲ, အမိၢ်နအိၣ်ထီၣ်ဃာ်ဖဲဝဲဟံၣ်ဖးလၢ်လၢ်လၢန့ၣ် ပှၤညီဃ့ၢ်လီၤလၢာ်အံၤဒီး, ဒီးယတဲမ့ၢ်ဧါ, အ့ မ့ၢ်ဒ်န့ၣ်ဘျီဒီး, စိာ်လီၤတၢ်ဘူၣ်တၢ်စၢၤဘၣ်ဆၣ် ယလံၤတမ့ၢ်လၢအကတီၤအသးစိၤဒီး, ခီၣ်ဖံးဒၣ်လဲာ်တပာ်ဘၣ်, ယဲယၤဒ်ယပာ်, ယဲယကတီၤဃာ်ယသးဘီ, ပဃ့ၢ်ပလဲၤဃ့ၢ်လီၤဘီ ပှၤညီဃ့ၢ်လီၤပသ့ရၤထံလီၤလၢပျီခံ ဒီးဘၣ်မူအၢမူခိၣ်စူၤဒီးထံအါမး, ဒီးယဲယၤန့ၣ် ယဟးတကဲက့ၤဆီဘၣ် ဒီးယလံၤယဲဟးညါမျိာ်မျိာ်မျိာ်ယဖိ, ဒီးနီၢ်ဆီဒံၣ်အမိၢ်န့ၣ် အဝဲပုၢ်အဖိတကဲတကီပျဲလီၤနီၢ်ဆီဒံၣ်, နီၢ်ဆီဒံၣ်ဟးဃီၤလၢခီပျီပူၤလီၤ. ဒီးယတဲအီၤစဲးဘျုးဝဲမိၢ်ဧၢ တဘၣ်မၤဒ်န့ၣ် စိာ်ဝဲဖိသၣ်နီၤ, သးစိာ်တကဲလၢၤဘၣ်ဒီး, မ်ပလဲၤအိၣ်လၢပှၤဒဲဖိတဖျၢၣ်, ဒဲဖိတဖျၢၣ်စိၤဒီး ပှၤဘီန့ၣ် ပှၤကအိၣ်ဒၣ်လွံၢ်ဂၤယဲၢ်ဂၤကဆီဒၣ်ထဲန့ၣ်လီၤ. နာ်က့ပလဲၤအိၣ်ပသ့န့ၣ် ကအိၣ်ပှၤပူၤဒီး ထဲလီၤပမံၤသးစူၤဝဲန့ၣ်ခွံဂၤ, ဒီးပှၤအဂၤစိၤဒီး ပကအိၣ်ပှၤဂၤ 20 ဂၤ ပအိၣ်လၢတၢ်ပျံၤတၢ်ဖုးအဖိ ပအိၣ်ဘျီန့ၣ် ကဘီယူၤဟဲယူၤထီဝဲဒၣ်သၢဘ့ၣ်, အဝါခံဘ့ၣ်ဒီးအလါတဘ့ၣ်, ဟဲဒီးပကွၢ်, နာ်က့လၢအပူၤကွံာ်အခါန့ၣ် ပထံၣ်ဘၣ်ဒီးလၢ video ပူၤ ဒီးဘီပပျံၤတၢ်ဖုးတၢ်လီၤ. ဘၣ်ဆၣ်သနာ်က့ ပပူၤဖျဲးဒီး တၢ်ဘၣ်ဒိဘၣ်ထံးလီၤ. အဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်လီၤ. ဒီးပမံတနၤ, ပမံလၢဒဲဝဲန့ၣ်တနၤဒီး မုၢ်ဝါထီၣ်ပဟဲက့ၤလၢဟံၣ်, ယဟဲက့ၤဒီး ယဖိမုၣ်ဒီးယလံၤမုၣ်တဂၤ, ဒီးအဝဲသ့ၣ်ယတဲယဖိမုၣ်န့ၣ် ဖီထီၣ်မ့ၤ, ခဲကဘျီပကလီၤဒိဘၣ်လၢမ့ၤ ဘီဖီထီၣ်ဝဲမ့ၤလီၤ. ဖီထီၣ်ဝဲမ့ၤကဘၣ်က့ၤ လၢပဟဲက့ၤန့ၣ် ယသကိးတဂၤန့ၣ် အဝဲကၠိၣ်စိၣ်ယၤတဲဒ်ဒဲး, ဖံထီၣ်ဖဲ နတၢ်ဟဲက့ၤမၤမနုၤ ဘီပတဲပသးဟဲက့ၤဖီအီၤမ့ၤ, အဝဲဒၣ်ဖီတၢ်တၢ်ဒီးမုၢ်ထူၣ်န့ၣ် ကဘီယူၤကဟဲခးလီၤအဒီးတၢ်လီၤ. ဘီယတဲအီၤဒ်လိၣ် နသ့ၣ်ညါလၢကဘီယူၤသးကဟဲခးလီၤဒၣ် အဝဲကွၢ်ယမဲာ်နံၤဝဲဒၣ် ဘီတတဲတၢ်နီတမံၤဘၣ်. ဘျီပဟဲက့ၤဖီအီၤတ့ၢ်အီၤဝံၤဘီ, ယဒွးပမံလဲၤမံလၢတၢ်ပျီပူၤစိၤဒီးတၢ်ခုၣ်, ကဘၣ်ယလံၤပှီၤလီၤ ဘီယတီလီၤပသ့ၣ်ယၣ်န့ၣ် နွံဘ့ၣ် လၢခီပျီ, ပလဲၤတုၤခီပျီဘီဒီး အိၣ်ဒီးမုၢ်ထူၣ်ဘီဒီး ပယီၤတဂၤဟဲဆှၢန့ၢ်ဝဲတၢ်ကစီၣ်, သုဝဲသုအိၣ်ဒၣ်လၢ ဒဲကိးပူၤဖဲလၢ်ဒီး ပှၤညီန့ၣ်ခီလၢထံကျိဘၣ်ခီလၢာ်အံၤဒီး, ဒီးဖဲန့ၣ်အခါယအိၣ်ဒီးယဖိဒိၣ်တဒူၣ် ဘီဒီးတဲဝဲဒၣ်ဒ်န့ၣ်, ဖံထီၣ်ဖဲ မံဒ်န့ၣ်န့ၣ် နကပိာ်သးခံဂၤဒီး, ဒီးနသးလဲၤလံဖဲလဲၣ် ယတဲအီၤ, အဝဲတဲအသးကလဲၤလၢတီအူ, ဒီးနမ့ၢ်လဲၤဒီးပကပိာ်နခံလီၤဒီး, ပဘၣ်ဟဲက့ၤထီၣ်ဒီးလၢ ကတုၤလၢသဝီပူၤန့ၣ် ပဘၣ်ဟဲက့ၤထီၣ်မနုၤဒီးကျဲဒီးဘျိၣ်ဘျ့ဒီး ယဲယဟးဃၢ, ဒီးယလံၤတကျါန့ၣ် ကလၢ်ယၤတဲနဟးဃၢဒီး, နာ်က့ပဟဲက့ၤ ပဟဲက့ၤပကဒီထီၣ်ကါဆၢကတီၢ်န့ၣ် ယဖိဒိၣ်ဟဲဃ့ၢ်လီၤတၢ်တဲအါဒဲး သုသးလဲၤလၢဖဲလဲၣ် ဘီယဖိဒိၣ် ခွါန့ၣ်အတၢ်တဲအီၤ ပသးလဲၤထီၣ်လၢတီအူ, သုမ့ၢ်လဲၤန့ၣ် လဲၤချ့ချ့ဒီး ပယီၤသုးန့ၣ် ဟဲလီၤတုၤလၢထီအံၤဒီး, ထီစိၤဒီးဘူးတုၤဃာ်လၢပသဝီအံၤဘီ, ဘီအန့ၣ်ဘျီယဖိဒိၣ်အနာ်က့မီဒီးကါန့ၣ်မီသကီၢ်ဝဲလီၤ. ဘျီယမၤတၢ်ကစၢ်ယွၤဧၢ, ဘျီဝဲဒ်မၤစၢၤဝဲလီၤ, နမ့ၢ်တမၤစၢၤဝဲဒီး ပကတုၤလၢတၢ်လီၢ်ဖဲလဲၣ်ပတသ့ၣ်ညါလၢၤဘၣ်ဒီး ယဖိဒိၣ်ခွါန့ၣ် မီဒီးကါလၢ အချ့လီၤ. ဘီပလဲၤတုၤလၢငလီၤတဲာ်ဒီးပထံၣ်သုးတတီၤ, ဒီးတမၤကီမၤခဲအီၤဘၣ် တဲသုသးလဲၤဖဲလဲၣ် ပတဲပသးလဲၤလၢတၢ်လီၢ်ဒ်အံၤဒ်န့ၣ်လီၤ. ဘီတဲ သုသးဟဲက့ၤဒံးဧါ, ဘျီယဖိဒိၣ်ခွါတဲပတဟဲက့ၤလၢၤဘၣ်. ဘျီအံၤပျဲဝဲ ဘီမီဒီးဒီးဝဲ, မီဒီးဝဲတုၤအဒီးသ့ၣ်ဆါစ့ဒီးစးဒီးဝဲ, စးဒီးဝဲဒီး အံၤဝဲတဲအီၤဒ်န့ၣ်ဒီးပျဲအဒီးဝဲ ဘီပဟဲထီၣ်လၢ အန့ၣ်မ့ၢ်ဟီၣ်ခိၣ်ဝီၤဒီးပဖၠါထီၣ်လၢ နါသးကွ့ဒီးအံၤဟဲတုၤလၢ ဖၠူဖဲန့ၣ်နာ်က့န့ၣ် သုးန့ၣ် တဲဒုးဝဲဒ် တဲဒၣ်အံၤမ့ၢ်လၢသုပှၤကလုာ်မၤသ့အဃိသုနာ်လီၤ နာ်က့ပတတဲဆၢအီၤတၢ်နီတမံၤဘၣ် ပနံၤလီၤ. ဒီးဘျီပဟဲတုၤန့ၣ် ယဖိဒိၣ်ခွါန့ၣ် အဝဲလီၤတဲာ်မၤဝဲဒၣ် အန့ၣ်မ့ၢ်တၢ်ဆါတၢ်ပှ့ၤ, ဒီးအဝဲသ့ၣ်ညါပှၤလၢအအိၣ်လၢကၣ်ယူၤ ပှၤဆါတတုၤ သထ့တဂၤဘီနီၤ, ဘီအဝဲလဲၤပာ်ဝဲလီၤ ပတုၤလၢသထ့ဂၤဟံၣ်ဘီ ယသးန့ၣ်မၤသးလီၤဘှံးပသ့လီၤ. ပဟဲအိၣ်ဒၣ်ဆူတၢ်အံၤလၢကလုာ်ဂၤဟံၣ်လီၤ. နာ်က့န့ၣ်တၢ်ခဲလၢာ် ကစၢ်ယွၤကအိးထီၣ်န့ၢ်ပှၤတၢ်ဆိၣ်ဂ့ၤကျဲလီၤ. ယဃ့ဘါထုကဖၣ်လီၤ မ့ၢ်ဘၣ်ကစၢ်ယွၤအသးလၢပကအိၣ်တၢ်လီၢ်တတီၤတီၤဒီး တၢ်ဆိၣ်ဂ့ၤကအိးထီၣ်န့ၢ်ပှၤကျဲလီၤ. ဒီးယထံၣ်လၢသတူၢ်ကလာ်န့ၣ် ယပုၢ်ဒ့မုၣ်လၢအိၣ်လၢထံတူၢ်လိာ်န့ၣ် အဝဲဟဲတုၤလၢယမဲာ်ညါတၢ်လီၢ်အံၤ, ဘၣ်အဝဲဆဲးဝဲဖီ, တဲဒၣ်နကဟဲထီဧါ, ယတဲအံၤ ဒီးပကဟဲထီန့ၣ် ဒီးပဟဲထီန့ၢ်ဂၤလၢမုၢ်ခံနံၤဧါ, မုၢ်သၢနံၤဧါ ယသးပ့ၤနီၣ်, ဘျီဒီးပကွၢ်လီၤ တဲဒၣ်ပှၤညီကဟဲအိၣ်သုလီၤ, ဒီးမုၢ်ထူၣ်ဒီးပှၤတဟဲဒ်လဲၣ်နီၤ ပကတီၤလီၤဃာ်ပတၢ်ဘူၣ်တၢ်စၢၤဝံၤ, ဘၣ်အိၣ်ဝဲဒီး တတီၤဒိၣ်ဒိၣ်ဘျီဒီး ကါတခိၣ်ဟဲနီၤ, ယတဲကါတခိၣ်အံၤဒီး ကဘၣ်မ့ၢ်ကါလၢသးကဟဲအိၣ်ဝဲလီၤ. ဒီးအကတၢၢ်မ့ၢ်လၢပပုၢ်ဒ့ခွါအဟံၣ်ကံ ဒီးပဖိဒိၣ်ခွါသရၣ်ဟံၣ်သး ဟဲအိၣ်ဝဲ, ဒီးထဲန့ၣ်န့ၣ် သထ့မုၣ်အန့ၣ်မၤသးဖျါလၢ အသးတမုာ်ဘၣ်, တဲဝဲဒၣ်ဒ်ဒီး သုမ့ၢ်လဲၤန့ၣ်န့ၣ် အဆံးမ့ၢ်တဘ့ၣ်ဟဲက့ၤထီၣ် နာ်က့ယသးကိညါ ယတဟဲက့ၤလၢလၢနအိၣ်လၢၤဘၣ်, ပလဲၤတုၤလၢန့ၣ်ဘီမ့ၢ်လၢ လၢကၠိကိးစူၤဒီး ပကဘူၣ်ထူဘါယွၤစူၤဒီးမ့ၢ်တၢ်မံသးလၢပဂီၢ်လီၤဘီနီၤ, ဒီးပဟဲတုၤဒီးပထံၣ်ဘၣ်လၢသရၣ်ဒိၣ် အဝဲသ့ၣ်တဖၣ်အိၣ်ဒီးတၢ်နံၤကမှံဒီးသရၣ်မုၣ်မၤအ့ ခဲလၢာ်ခဲဆ့ပထံၣ်ဘၣ်မ့ၢ် လၢအနံၤကမှံကိးဂၤဒဲးဒီးတူၢ်လိာ်မုာ်ဝဲဒီးပအီၣ်ဘၣ်အအီဘၣ်, ဒီးအိၣ်ဘၣ်ဆိးဘၣ်မုာ်မုာ်အဃိ ပစံးဘျုးက့ၤ အဝဲသ့ၣ်ဒီးအဒိၣ်အါ ပစံးဘျုးက့ၤကစၢ်ယွၤအဘျုးအဖှိၣ်န့ၣ်လီၤ. ဒီးခံဘီတဘီန့ၣ် ယအဲၣ်ဒိးတဲဒံးမးလၢ မၤက 11 လပိုင်း 11 လပိုင်း အတီအတွ့န့ၣ် ယဖိမုၣ်ဖီစူအါန့ၣ် အဝဲဘၣ်အိၣ်တဆူၣ်ပသ့လီၤနီၤ, အိၣ်တဆူၣ်တုၤဒၣ်လဲာ် ပဘၣ်လဲၤပာ်ထီၣ်အီၤလၢတၢ်ဆါဟံၣ် ပလဲၤပာ်ထီၣ်အီၤလၢသီသံၣ်ခိၣ် ဒီးယဲယၤယပျံၤတၢ်ဆူၣ်, အဝဲဘှီလီၤ, ဘှီန့ၣ် သးသူၣ်အုးသးကဲၤသးကသံလီၤ, ဒီးယမၤတၢ်တဘၣ် ယဲယပျံၤတၢ်, ဘျီဒီး အန့ၣ်တဂီၤဘျီဒီး ယအိၣ်တ့ၢ်ဒီးယဖိခွါ ယမၢလီၤယဖိခွါ ယဖိခွါဟဲ ဘျီအိၣ်ကဘၣ် 8 နၣ်ရံၣ် 9 နၣ်ရံၣ်ဧါသ့ၣ်, ဘျီအဝဲဘှီဘှီမၤသးဒီး သးပ့ၤနီၣ်ကွံာ်အသး အံးထွဲဘၣ်တဲအမိၢ်ဧၢဒီး ဖီစူအသးတအိၣ်လၢၤဘၣ်ဒီး လဲၤတဲဘၣ်သရၣ်ဘီ ယလဲၤဃ့ၢ်လၢသရၣ်အိၣ်, ယတဲသရၣ်သရၣ်လိာ် ဖီစူစူအဘယ်လိုဖြစ်လဲမသိဘူးလို့ ယတဲလၢတကသါလၢၤဘၣ်ဘီနီၤ, ဘီသရၣ်တယဲဟဲဘီဒီး မၤက့ၤဘျီဒီးအတၢ်က့ၤ ဘၣ်လီၢ်ဘၣ်စးဝဲဒီး အိၣ်ဆူၣ်အိၣ်ချ့ထီၣ်ဝဲလၢခီဖျိလၢကစၢ်ယွၤအတၢ်ဆိၣ်ဂ့ၤ ဒီးတဘျီ ဒီးပဟဲက့ၤန့ၣ် ခါလီၤဘၣ်ဝဲန့ၣ် ကဟဲက့ၤအိၣ်ဘၣ်လီၤဝဲအသီ 10 လၢ်သ့ၣ်, ဘျီထးထီၣ်ဒီးတဘျီ ထးထီၣ်ဒီးတဘျီလီၤ, ဒီးနာ်က့န့ၣ်တၢ်ခဲလၢာ်န့ၣ်တၢ်ဆိၣ်ဂ့ၤ ဟဲလၢထးလီၤကတဲာ်ကတီၤဒီး ဒီပုၢ်ဝဲၢ်သရၣ်သမါ မၤဘျုးမၤဖှိၣ်အီၤဒီးပထီၣ်ဘၣ်န့ၣ် ဒ်ကမၤတထီၣ်စ့ၢ်ကီးဘၣ်, မ့ၢ်ဒၣ်လၢတၢ်ဆိၣ်ဂ့ၤဟဲလၢထးလီၤဘီနီၤ, ဒီးပစံးဘျုးဘၣ်ပှၤလၢအဟ့ၣ်မၤဘူၣ်မၤတီၢ်လီၤ, ဒီးထီၣ်ဘၣ်ဝဲခံဘျီတဘျီ ထီၣ်ခံဘျီတဘျီန့ၣ် နးပသံနီၤ, ဘီယမၢလီၤယပုၢ်အဝဲၢ်လီၤ, ယတဲဒ်သုမ့ၢ်အဲၣ်ဒိးထံၣ်အီၤဒီးဟဲထံၣ်လီၤ, ဒီးယဖိမုၣ်န့ၣ် ယဲယဖိအိၣ်ယဲၢ်ဂၤန့ၣ် ထီၣ်ပှၤလွံၢ်ဂၤ အိၣ်တ့ၢ်တဂၤန့ၣ် အိၣ်ဒုဒၣ်အပိာ်မုၣ်လီၤ, နာ်က့အဝဲလီၤပိာ်ခွါသး, ဘီအခဲအံၤန့ၣ်တအိၣ်ဒီးယၤဘၣ်, အဝဲလဲၤအိၣ်လၢ ဖးဒိၣ်ပျီလၢပ့ၢ်ကီလၢန့ၣ်တဖၣ်လီၤ, ဒီးအဝဲဟဲက့ၤ ဟဲက့ၤကွၢ်မၤဝဲကကနနဒီး မၤအသးန့ၣ်အတၢ်ဖးနးဘီသရၣ်တဂၤတဲယၤဒ်အံၤဒီး အညါဧၢဒီး နကဘၣ်လဲၤပှ့ၤကသံၣ်တခါအံၤန့ၣ် နကဘၣ်ပှ့ၤဒိအီၤလီၤ, နတပှ့ၤဒိတန့ၢ်ဘၣ်, ဘီယတဲအီၤသရၣ်ဧၢ, ကလၢာ်အီၤဆံးအါလဲၣ်ဘီနီၤ, အဝဲတဲယၤဒ်အံၤ, အမူကံဒီးကလၢာ်လီၤခံကလီၢ်လီၤဒီး, ဒီးမ့ၢ်ခံကလီၢ်ဒီးခံကလီၢ်လီၤ, ဘၣ်ဆၣ်ယလဲၤဟံးက့ၤကသံၣ်ခါန့ၣ် အဂၤန့ၣ်အိၣ်လီၤသၢဂၤလီၤ, ဘီဒ်လီၤတဲာ်ဝဲဒၣ် သၢကလီၢ်ဒီး သၢကလီၢ်ဒီးယဲၢ်ကလး, ဘျီဂၤလၢယသးန့ၣ်လီၤဘှံးလီၤ, နာ်က့တၢ်ခဲလၢာ်အိၣ်ဒၣ်လၢကစၢ်ယွၤအစုပူၤလီၤနီၤ, ဒီးအိၣ်ဝဲအတၢ်ကိညၣ်ဒီးဟဲက့ၤလီၤ, ဟဲက့ၤလီၤဒီး ထးအိၣ်ဝဲဒီးလီၤ, အိၣ်ဒီးဒ်လဲၣ်ဒ်လဲၣ် ဟဲက့ၤအိၣ်ဘၣ်လီၤအသီဖိလီၤဝဲ, အန့ၣ်တခီန့ၣ် ဟဲက့ၤအိၣ်ဘၣ်ဒီးလီၤလွံၢ်သီယဲၢ်သီဖိဒီး ထးမၤဒီးတဆံးလီၤ, ထးမၤတဆံးဘျီဒီး ပသရၣ်ဒိၣ်အဝဲအဲၣ်ပှၤဘၣ်ဆူးဘၣ်ဆါနီၤ, တဲအညါဧၢ, ပကတဲလီၤတၢ်ဆါဟံၣ်တဲအီၤသရၣ်ဧၢ, အအံၤတခီဒီးဂၤတတဲဘၣ်လဲၣ်, ယတဲဒ်န့ၣ်ဘီ, ဘၣ်လၢသရၣ်န့ၣ်ဘျုးအဒီးအိၣ်တဲညါဧၢ, သရၣ်ဒိၣ်တဲပဘၣ်ပာ်ထီၣ်လီၤ, ယတဲသရၣ်ဧၢ ဒီးမၤတဘၣ်လၢၤဘၣ် မ့ၢ်အဘျီဒီး ဘျီအဝဲအအံၤတခီမီန့ၣ် ဘိးလီၤန့ၣ်လီၤလၢအသွံၣ်လီၤ, ဒီးယဒွးမ့ၢ်ဘျီအံၤဒီး ဂၤလၢ နကက့ၤလီၤမး ယသးကိးသီပှံၤဆိကမိၣ်လီၤဒ်န့ၣ်လီၤ, နာ်က့ယဲယၤ ယဖိဒီးမ့ၢ်အိၣ်တဆူၣ်နီၤ ယပျံၤတၢ်, ဘျီဝဲလဲၤတဲာ်လီၤ, ဝဲလဲၤတဲာ်လီၤ ဘျီဒုးယမၢလီၤအဝၤ, ဘျီအဝၤတဟဲဒံးဘၣ် အန့ၣ်တနၤန့ၣ်, နာ်က့ပှၤအိၣ်ဖဲဝဲမၠဲယ့ဖိဆှဲလဲၤခိးစဲယၤတဂၤ, ဒီးဝဲတခီပှၤဖိတၢ်ဘီပအိၣ်, ပအိၣ်ဒီးဘျီဒုး အဝၤဒီးဟဲတတုၤဘၣ်, ဘျီ တၢ်တနၤဃီန့ၣ် အသူၣ်အူသးကဲလီၤ ဒီးတဲအသးအဲၣ်ဒိး မၢလီၤသးမူအတၢ်လီၤ ယဲယၤန့ၣ် ယပျံၤတၢ် ယဟးအိၣ်လၢတၢ်ကပၤလီၤ. ဘျီယဖိဒိၣ်ဒီးယဖိဒိၣ်မုၣ်ခံဂၤန့ၣ် တဲဝဲညါဧၢ, နဖိမုၣ်တဲသးကကတိၤတၢ်ဒီးနၤ, ဟဲန့ၣ်, ဒီးယလဲၤတဘူၣ်ဘၣ်ဘီ, ယဂုာ်လီၤပသ့နၤယံာ်ဝဲဃး အဝဲန့ၣ်အသူၣ်အူသးကဲလံ တဲဝဲဒၣ်, သးကသံလီၤဒီး သးကမၢလီၤသးမူအတၢ်လီၤ. ဘျီယဖိဒိၣ်ဧါန့ၣ် ယူၢ်ထီၣ်ယၤ, ယူၢ်ထီၣ်ယၤဘီယလဲၤ, ယလဲၤဘျီဒုးယဒွးလီၤ, ယမ့ၢ်လဲၤန့ၣ် ကဖီၣ်တံၢ်ဂၤယၤဒုး အစုဂၤဒုးကချံၣ်သံလီၤ ယဆိကမိၣ်လီၤဒ်န့ၣ်လီၤ. ဘီယလဲၤတုၤန့ၣ် အဝဲ ဖီၣ်ဃာ်ယစုလီၤ, ဖီၣ်ဃာ်ယစုဘီယဲယၤနာ်က့, မၤသးဒီးယပျံၤတၢ် ယဖှိၣ်ကွံာ်အစုဘီ ယတဲနသးတဲယၤဒီးမ့ၢ်လဲၤတဲတဲတဲလီၤ. အဝဲတဲဒၣ်အမိၢ်ဧၢဒီး သးဖိခွါသၢဂၤန့ၣ် ကွၢ်န့ၢ်သးကကနၤနၤနီၤ, ယတဲအီၤဒ်အံၤလီၤ ယကကွၢ်န့ၢ်နၤစဲးဆါအီၤလီၤ. ဒီးခဲအံၤနကလဲၤလၢဖဲလဲၣ် တဲသးကက့ၤလီၤ, နသးက့ၤဒီးမတၤလဲၣ်, သးကက့ၤဒၣ်ထဲတဂၤလီၤ. ဒီးယသးကိညါ နမ့ၢ်သးက့ၤဒီးက့ၤဝံၤအီၤ, ယဲယၤနာ်က့ယပျံၤတၢ်လီၤ. နာ်က့ဒီးတၢ်ခဲလၢာ်န့ၣ် တၢ်ဆိၣ်ဂ့ၤလီၤဘီနီၤ, တၢ်ဆိၣ်ဂ့ၤဆိၣ်ဝါအဃိသတးဒီးဘၣ်လီၤဘၣ်စး, ဒီးအဝဲက့ၤအိၣ်ဆူၣ်အိၣ်ချ့လီၤ, ဒီးပအိၣ်သကိးဖဲ, ဒီးအဝၤစ့ၢ်ကီးမၤတခီဘၣ် အဝၤအဝဲန့ၣ် ဘၣ် cancer နီၤ, လဲၤကူစါဝဲဒၣ်လၢ ဘဲကျိးတဘျီလၢဝ့ၢ်တကူၣ် ဒီးဟဲက့ၤအိၣ်ဒံးဝဲလၢလ့မး ဒီးခဲက့ၤအိၣ်ဝဲလၢအသဝီ, ဒီးခဲမၤအသးဒီးအတၢ်နးဒီးမၢလီၤအမါ, ဒီးအမါန့ၣ်က့ၤလီၤ, အမါနာ်က့တၢ်ဘၣ်အီၤတမုာ်ဘၣ် မးနာ်က့ပာ်ဆူၣ်အသးလီၤ. ဒီးသရၣ်ဒိၣ်န့ၣ် အတၢ်တဲဒံးအီၤ ဖီစုဧၢ တၢ်ဘၣ်နၤမုာ်ဧါ, အဝဲတဲဝဲမုာ်မး နာ်က့တၢ်ဘၣ်အီၤတမုာ်ဘၣ် က့ၤလီၤဝဲလီၤ. က့ၤလီၤဝဲဒီး က့ၤလီၤဝဲတုၤလၢမဟါနၤန့ၣ် ဒီးမုၢ်ဝါဒီးတၢ်ကဲလီၤအသးဒီး က့ၤဝဲတသ့ဘၣ် ခဲအံၤအိၣ်ထီၣ်တ့ၢ်ဝဲဒၣ်လၢမဟါလီၤ. နာ်က့ဒီးပကသ့ၣ်နီၣ်လၢတၢ်ထုကဖၣ် အဝဲသ့ၣ်ဒီဖိမိၢ်ခံဂၤလီၤ. ဒီးလၢခံန့ၣ် ယစံးဘျုးက့ၤကစၢ်ယွၤအဘျုးအဖှိၣ် ဒိၣ်မးလၢအပာ်မူပာ်ဂဲၤဒံးယၤ ဒီးပဟဲအိၣ်တၢ်လီၢ်ဖဲအံၤန့ၣ် ဘၣ်ကစၢ်ယွၤအသးလၢကစၢ်ယွၤဃုထၢန့ၢ်ပလီၢ် ပဟဲအိၣ်ဘၣ်ဖဲပအိၣ်ဘၣ် ဆိဘၣ်မုာ်မုာ်ခုၣ်ခုၣ် ပအီၣ်ဘၣ်အီဘၣ်ဒီးအဒိၣ်အအါန့ၣ် ပဘါဘၣ်တၢ်ဂ့ၤဂ့ၤဘၣ်ဘၣ်အဃိ ပစံးဘျုးက့ၤကစၢ်သးဘိအဘျုးအဖှိၣ်ဒိၣ်မးန့ၣ်လီၤ. ဒီးလၢယတၢ်အိၣ်မူပူၤလံာ်စီဆှံဒ်သိးသရၣ်မုၣ်ဖးထီၣ်ဝဲမး မုၢ်ကၢၢ်လီၤ. စံးထီၣ်ပတြၢၤ 46 အဆၢဖိ 1 ပှၤယွၤမၤအဲၣ် ယလံာ်စီဆှံတဆၢယသးဖးလီၤ ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ထါစံးထီၣ်ပတြၢၤ 46 အဆၢဖိ 1 တၢ်ဘျုးဒိၣ်မးလီၤ.